ဟါလၢအဂ့ၤ နံၤလၢအဂ့ၤ ဂီၤလၢအဂ့ၤ ကိးဂၤဒဲးနီၤ မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါန့ၣ် လါ August 15သီ 2023အနံၤနီၤ ဟါလီၤခီ8နၣ်ရံၣ် ဟဲတဲလိာ်သးတၢ်ကစီၣ်ထံဂုၤကီၢ်ဂၤ Global News လၢယတဲညီနုၢ်အီၤသ့ၣ်တဖၣ်န့ၣ်မ့ၢ်နီၤ အလဲၤက့ၤ ယမ့ၢ်တဲ Global News န့ၣ် အဝဲစးထီၣ်လၢ Asia တုၤလီၤလၢကီၢ်အမဲရကၤန့ၣ်မ့ၢ် မုၢ်ထီၣ်တုၤလၢမုၢ်နုာ်လီၤနီၤ ဒီးလၢတၢ်ဒုးတၢ်ယၤအဂ့ၢ် အါတက့ၢ်ဘၣ်ထွဲဘၣ်ဃးဒီးတၢ်ဒုးတၢ်ယၤအဂ့ၢ်မ့ၢ်နီၤ ဒီး mix ဝဲဒၣ်တၢ်ကစီၣ်ဒုးအိၣ်ဝဲဒၣ်ခံသီနီၤ ဟဲက့ၤကဒါတနံၤညါအံၤ ပကတဲလိာ်သး original တၢ်ကစီၣ်အ link န့ၣ် အိၣ်ဝဲဒၣ်ဖဲ YouTube တၢ်ဂီၤမူတဘိအံၤဖီလာ်န့ၣ် လဲၤကွၢ်ဝဲဒၣ်သ့နီၤ ပကဒုးနဲၣ်လိာ်သးတၢ်ဂီၤမူ ဘၣ်ထွဲဘၣ်ဃးဒီးတၢ်ကစီၣ်တနံၤညါအံၤ comment တၢ်သံကွၢ်မ့ၢ်အိၣ်ဒီး ပကဟဲဖးသကိးဒီး စံးဆၢမ့ၢ်ဘၣ်ဒီး ယကစံးဆၢဝဲဒၣ်န့ၣ်လီၤ. ကွၢ်ဝဲဒၣ်ဖဲတၢ်ဂီၤမူဖဲတစဲးဖိနီၤ ကဘၣ်ထွဲဘၣ်ဃးဒီး Russia Ukraine တၢ်ကစီၣ်တၢ်ပိာ်ထွဲ တီၢ်ဃီခီၣ်ဆူအမဲရကၤ ခီၣ်ဆူ North Korea ခီၣ်ဆူတရူး ဒီး Russia လၢခီၣ်ဘၣ်မ့ၢ်နီၤ တဘျုးမံၤ တၢ်ဒုးတၢ်ယၤအဂ့ၢ်သ့ၣ်တဖၣ်န့ၣ် တနံၤညါအံၤနီၤ အဝဲဒၣ်တဲန့ၢ်လိာ်သးတၢ်ကစီၣ်တနံၤညါအံၤ ဘၣ်ဆၣ်သနာ်က့န့ၣ် တၢ်ကဲထီၣ်အသးန့ၣ် လၢမုၢ်ဃုနံၤမဟါလံနီၤ မုၢ်ဃုနံၤန့ၣ် ပူၤကွံာ်ဝဲဒၣ်ပှဲၤသီလီၤသီသီလွံၢ်သီလံမ့ၢ်နီၤ ဒီးဒ်လဲၣ်ဒ်လဲၣ်ဂ့ၤဒီး တယံာ်ပသ့ဒံးဘၣ် သုထံၣ်ဝဲဒၣ်ဖဲဖဲန့ၣ်ဒီး တၢ်မၤအသးတခါလၢအဝဲန့ၣ် ချံကဘီတဘ့ၣ်အပူၤနီၤ မ့ၢ်ဝဲဒၣ် ချံတဘ့ၣ်န့ၣ်နီၤ အဝဲဒၣ် ပတဲတ့ၢ်မးလၢမ့ၢ်ဝဲဒၣ် အိၣ်ဝဲဒၣ်လၢတူရကံတခီပၤနီၤ အိၣ်ဝဲဒၣ်လၢ Turkey တခီပၤ မ့ၢ်ဝဲဒၣ်ချံလၢ တမ့ၢ်သုးချံဘၣ် ကဲဝဲဒၣ်ချံလၢ တီဝဲဒၣ်ဘုတီဟု ဝံစိာ်တီဆှၢလၢပီၣ်လဲၣ်သူတရၢန့ၣ်မ့ၢ်နီၤ ဒ်သိးပတဲညီနုၢ်အဂ့ၢ်န့ၣ် ဘၣ်မနုၤအဃိလဲၣ် တၢ်ဒုးန့ၣ် ကအိၣ်ဝဲဒၣ်ဖဲန့ၣ် တခွ့တခီခီဖျိသးလၢ Russia ဒီး Ukraine တူရကံ UN သ့ၣ်တဖၣ်န့ၣ် တဆဲးမၤဝဲဒၣ် တၢ်အၢၣ်လီၤအီလီၤလၢတၢ်ဆှၢဝဲဒၣ်တၢ်အီၣ်လၢဘၣ်ဝံၤလီၢ်ခံန့ၣ် ပှၤဆှၢတၢ်အီၣ်သ့ၣ်တဖၣ်လၢပီၣ်လဲၣ်သူန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ပျံၤတၢ်ဖုးန့ၣ်လီၤနီၤ တလဲၤဘၣ်ဒီးတသ့ဘၣ် ဘၣ်လဲၤနီၤ လဲၤဒီးအဝဲဒၣ် ဘၣ်ပျံၤဘၣ်ဖုးဒီး Russia ဒီးဘၣ်ဝဲဒၣ်တဘ့ၣ်လံနီၤ ဖဲမုၢ်ဃုနံၤမဟါန့ၣ် သုကွၢ်တၢ်ဂီၤပူၤန့ၣ် အဝဲဆ့ၣ်နီၤလၢချံဖီခိၣ်န့ၣ်တဂၤတဂၤ ဒီးချံတဘ့ၣ်ဖဲလၢ အဝဲစံၣ် အဝဲ အစံၣ်တမ့ၢ်ဘၣ် ဖဲလၢအလဲၤတၢ်လၢ အဝဲဒၣ်ပီၣ်လဲၣ်မဲာ်ဖံးခိၣ်အဆၢကတီၢ်တၢ်လီၢ်လၢအလဲၤန့ၣ်မ့ၢ်နီၤ ဘၣ်ဝဲဒၣ်လၢပှၤကိးဂၤဒဲးလဲၤတၢ်လီၢ်န့ၣ် ပကတဲတဘၣ်လၢ international zone လီၤမ့ၢ်နီၤ ချံမတၤချံမတၤလဲၤန့ၢ်လီၤနီၤ အတမ့ၢ်ဝဲဒၣ်လၢ Russia တၢ်ဘၣ် အတမ့ၢ် Ukraine တၢ်ဘၣ် အတမ့ၢ် ကဲဝဲဒၣ်တၢ်လီၢ်လၢပှၤကိးဂၤဒဲးလဲၤန့ၢ်အလီၢ်န့ၣ်လီၤ. ဒီးဖဲဖဲန့ၣ် ဘၣ်မနုၤအဃိလဲၣ် တၢ် Russia ဃီဒီးအဒုးလိာ်အသးဒီး Ukraine အဃိန့ၣ်န့ၣ် လၢအတၢ်ဘံၣ်တၢ်ဘၢဒီးဒ်သိးအတဲဝဲအသိးန့ၣ်နီၤ အတဲဝဲအသိးန့ၣ်နီၤ သုချံတဘ့ၣ်လၢ်လၢ်လၢဟဲနီၤ ခီပညီကွၢ်ဝဲ မ့ၢ်အဲၣ်ဒိးကိးဝဲဒၣ်ကိးပတုာ်ဝဲအတၢ်မ့ၢ်ပတုာ်ဘၣ်န့ၣ် အမ့ၢ်ဘၣ်ကခးဝဲ နာ်က့ချံတဘ့ၣ်ဟီဒ်န့ၣ် တခးဝဲဒံးဘၣ် ဘၣ်ဆၣ်သနာ်က့ဒီးကိးပတုာ်ဝဲဒၣ် ဒ်သိးလၢအမၢအိၣ်ပတုာ် ဒ်သိးလၢကစံးဝဲအဂီၢ်မ့ၢ်နီၤ ဘၣ်ယိၣ်ဝဲဒၣ်လၢပှၤကလဲၤတီအီၣ်ဟုၣ်န့ၢ်ဝဲဒၣ် Ukraine တၢ်စုတၢ်ကဝဲၤမ့ၢ် ဒီးချံတဘ့ၣ်န့ၣ်နာ်က့န့ၣ် တပတုာ်က့ဘၣ် ပှၤအိၣ်ဝဲဒၣ်ဖဲလၢ Russia သုးကဘီ လဲၤကိးပတုာ်အီၤဖၢမုၢ်န့ၣ် အဝဲတအိၣ်ပတုာ်ဘၣ် ဒီးအဝဲဒၣ်အလီၢ်တအိၣ်လၢကဘၣ်ပတုာ်ဘၣ် ဖဲန့ၣ်ဆၢကတီၢ်န့ၣ် အတတီအီၤနီတမံၤဘၣ် အဝဲဟးထီၣ်ဝဲဒၣ်ဆူအပီၣ်လဲၣ်ကၢၢ်ခိၣ်ဒီး အချံသန့ဒီး အဝဲကလဲၤဟံးဝဲဒၣ်တၢ်အီၣ်တၢ်အီဆူ ထံကျိ Donetsk မ့ၢ်နီၤ ဘျီကဟဲက့ၤကဒါအဖီခိၣ်န့ၣ်ဒီး ဒီးအဝဲဒၣ်လၢတၢ်လီၤတိၢ်လီၤဆီတအိၣ်ဘၣ်န့ၣ် တလိၣ်အိၣ်ပတုာ်စ့ၢ်ကီးဘၣ်မ့ၢ်နီၤ ဒီးဘၣ်ဆၣ်သနာ်က့ဒီး ပှၤကိးအိၣ်ပတုာ်အီၤဒီးအဝဲ ဖဲန့ၣ်ဆၢကတီၢ်ဒီးအဝဲတတီအီၤနီတမံၤဘၣ်နီၤ ပှၤကိးအိၣ်ပတုာ်အီၤဒီး အဝဲတအိၣ်ပတုာ်ဘၣ်ဖဲန့ၣ်ဒီး အဝဲဒၣ် Russia ပျဲလီၤဝဲဒၣ် helicopter လၢလဲၤ ဘၣ်မနုၤအဃိလဲၣ် ချံတခါန့ၣ် အကဲဝဲဒၣ် ဖးလၢယံာ်မ့ၢ်နီၤ ချံတီတၢ်တခါန့ၣ် နာ်က့တကၠီၣ်လီၤဝဲလၢအခိၣ်ဘၣ် ကၠီၣ်လီၤဝဲဒ်တန့ၢ်ယဘၣ် တၢ်အဒ့ခံဒီၣ်ဃီယံာ်မ့ၢ်နီၤ ချံလဲၤတၢ်န့ၣ် ဒီးအိၣ်ဝဲဒၣ် helicopter ယူၤဝဲဒၣ်ဖဲဘူးဘူးတံၢ်တံၢ်လီၤ သုကွၢ်တၢ်ဂီၤမူပူၤန့ၣ်နီၤ အဝဲန့ၣ်ဘူးက့ၤလံလီၤဒီးပျဲလီၤဝဲဒၣ်အသုးလၢ လဲၤစံၣ်နုာ်ဝဲဒၣ်လၢပှၤချံပူၤဒီးလဲၤထီၣ်တံၢ်ဝဲဒၣ် အဝဲဒၣ်ခးဆဲးဆီဝဲဒၣ်ပှၤချံကပၤဘျီဒီး ခးထီၣ်တံၢ်ဝဲဒၣ်ပှၤခိၣ်သၣ်ဃံဒီးကျိဒ်သိးမနုၤမတၤမ့ၢ်နီၤ တုၤလၢစံးကွၢ်စံးကွၢ်လီၤဒီး တၢ်တမ့ၢ်တၢ်နီတမံၤ တၢ်တအိၣ်နီတမံၤ မ့ၢ်ဧါ ဘျီဒီး စံးစံးဝဲဒၣ်ဖဲဖဲန့ၣ် ကဲထီၣ်မၤပျံၤမၤဖုးဝဲဒူဖိတဝီဖိက့နီၤ ဘၣ်အတၢ်ဝံၤလီၤဒီးက့ၤထီၣ်ဝဲဒၣ်လၢ helicopter ဝံၤဒီးက့ၤဝဲဒၣ်န့ၣ်လီၤ. အဃိသတးန့ၣ်ဒီး အဝဲန့ၣ်မ့ၢ်တၢ် ကဲထီၣ်သးအဆိကတၢၢ်တဘျီဖဲလၢအဝဲ တၢ်ပတုာ်ဝဲဒၣ်တၢ်အၢၣ်လီၤအီလီၤလၢတၢ်ဆှၢဝဲဒၣ်တၢ်အီၣ်လၢပီၣ်လဲၣ်သူဝံၤလီၢ်ခံ ချံသ့ၣ်တဖၣ်န့ၣ် လဲၤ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 န့ၣ်ဒီး အဝဲဒၣ်တၢ်တဘ့ၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဖးခၢၣ်ဒၢး ဒီးလၢပှၤခဲခဲန့ၣ် ချံအိၣ်ဒံးဝဲဒၣ်အဘ့ၣ်30ဃၣ်ဃၣ်လၢ ကဘၣ်ဆှၢဝဲဒၣ်တၢ်အီၣ်န့ၣ် တဲဝဲဒၣ် at least မ့ၢ် 30 ships မ့ၢ်နီၤ အစှၤကတၢၢ်န့ၣ် ဘ့ၣ်30န့ၣ်လီၤနီၤ အဝဲဒၣ်ကဘၣ်ဆှၢဝဲဒၣ်တၢ်အီၣ်သ့ၣ်တဖၣ်န့ၣ် ဘၣ်ပျံၤဘၣ်ဖုးဝဲဒၣ်န့ၣ်လီၤ. ဘၣ်မနုၤအဃိလဲၣ် ဖဲပီၣ်လဲၣ်သူန့ၣ် အဝဲဒၣ် Russia ပံးကျဲဝံၤ ဒီးချံသ့ၣ်တဖၣ်န့ၣ် တဟးဘၣ်ဘျ့ဘျ့ဆှီဆှီဘၣ်ဝံၤလီၢ်ခံန့ၣ် အဝဲဆီတလဲဝဲဒၣ် Ukraine န့ၣ် ဆီတလဲက့ၤဝဲဒၣ်ပှၤဆှၢတၢ်အီၣ်ကျိၤမ့ၢ်နီၤ လဲၤက့ၤဝဲဒၣ်လၢထံကျိ အဝဲဒၣ်ထံကျိ Danube မ့ၢ်နီၤ ထံကျိ Danube မ့ၢ်န့ၣ် ကဘၣ်လဲၤခီဖျိက့ၤဝဲဒၣ်လၢ Romania တခီပၤ ဒီးအဝဲကျဲ ဆ့ၣ်က့ၤဝဲဒၣ်ကျဲလၢအဂၤတဘိ ဒ်လဲၣ်ဂ့ၤဂ့ၤမ့ၢ်နီၤ ချံလၢအမ့ၢ်ဟဲလၢ Turkey တခီပၤ ဟဲဖဲလဲၣ်တခီပၤန့ၣ် အကဘၣ်ဟဲခီဘၣ်ဝဲဒၣ်ပီၣ်လဲၣ်သူလီၤနီၤ ဝံၤမးန့ၣ် ကဘၣ်ဝဲနုာ်ဝဲဒၣ်ထံကျိ Danube ပှၤကဘၣ်လဲၤဝဲဒၣ်ဆူ Romania တဆီတဆီမ့ၢ်နီၤ အဃိသတးန့ၣ်ဒီး အဝဲန့ၣ် ပနၢ်ဟူဘၣ်လၢတၢ်ဂ့ၢ်တခါအံၤ ဒီးဖဲန့ၣ်န့ၣ် CNN တၢ်ကစီၣ်ဒိးသမံသမိးဝဲဒၣ်ချံကစၢ်မ့ၢ်နီၤ ချံတဘ့ၣ်န့ၣ် အကစၢ် ဖဲလၢ Turkey န့ၣ် ဖဲ Turkey န့ၣ်ဒီး အဝဲ ပှၤ အဝဲတပာ်ဖျါဝဲဒၣ်အမံၤဘၣ် တပာ်ဖျါအမံၤသၣ်ဘၣ်ဒီး အဝဲတတဲဖျါဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဘၣ် ဖဲလၢအဝဲဘၣ်ကွၢ်ဆၢၣ်မဲာ်တၢ်ဖဲလၢပှၤလဲၤဃိအချံပူၤမ့ၢ်နီၤ ပှၤလဲၤဝဲနုာ်လၢအချံပူၤဆၢကတီၢ်န့ၣ် ကးတၢ်န့ၣ် ဒ်သိးလၢ captain မ့ၢ်နီၤ ပှၤနီၣ်ချံခိၣ်ဂၤန့ၣ်န့ၣ် အကဲချံကစၢ်ဂၤန့ၣ်နီၤ တဲဝဲအဝဲတတဲဝဲဒၣ်တၢ်ဂ့ၢ်တၢ်ကျိၤ detail လီၤတံၢ်လီၤဆဲးလၢတၢ်ကဲထီၣ်သးဖဲန့ၣ်ဘၣ်နီၤ အဃိသတးန့ၣ် အဝဲန့ၣ် ပနၢ်ဟူဘၣ်တစဲးဖိ ဒီးတနံၤညါအံၤစ့ၢ်ကီး ပိာ်ထွဲထီၣ်အခံဒီး တၢ်ဒုးဒီး Russia Ukraine အဖီခိၣ်အံၤန့ၣ် အဝဲ လၢ Russia အကီၢ်ပူၤနီၤ Russia အကီၢ်ပူၤကလံၤထံး ဝ့ၢ်တဖျၢၣ် မ့ၣ်အူအီၣ်ထီၣ်ဝဲဒၣ် ခီဖျိသးလၢ gas station နီၤ တၢ်လၢ gas station ဒ်ပိၢ်ထီၣ်တဂ့ၤ မ့ၢ်ပိၢ်ထီၣ်နကွၢ်တပိၢ်ဘၣ်နီၤ ဒီးအဝဲပိၢ်ထီၣ်ဝဲဒၣ်အဖီခိၣ်န့ၣ်နီၤ ဖဲဖဲအံၤန့ၣ် အဝဲဒၣ်ဖဲတၢ်ကစီၣ်ပာ်ဖျါဝဲအဖၢမုၢ်န့ၣ်နီၤ အဝဲပထံၣ်န့ၢ်ဝဲဒၣ်ပှၤသံန့ၣ် အဂၤ30ဘျဲၣ်လံနီၤ 35ဂၤဆူအဖီခိၣ် ဒီးနာ်ဝဲဒၣ်လၢဃုဝဲကထံၣ်ဝဲဒ်အတၢ်တဝံၤဒံးဘၣ် ဆှၢဃီၤဝဲဒၣ်ပှၤမၤပံာ်မ့ၣ်အူဖိ ပှၤမၤစၢၤတၢ်ဖိန့ၣ်မ့ၢ်နီၤ emergency ဟး firefighter အတရၢန့ၣ်န့ၣ် အဝဲဒၣ်ပှၤနီၣ်ဂံၢ်န့ၣ် အဂၤ300ဃၣ်ဃၣ်ဒီး ဘၣ်ဂုာ်ကျဲးစၢးမၤဝဲဒၣ်ဖဲ3နၣ်ရံၣ်တီၢ်ပူၤလၢမၤပံာ်ဝဲဒၣ် gas station အဝဲဒၣ်မ့ၣ်အူအီၣ်တၢ်တတီၤန့ၣ်လီၤ. ဒီးပှၤသံ35ဂၤဘျဲၣ် 35ဂၤဃၣ်ဃၣ်အကျါန့ၣ် တဲဝဲဒၣ်ပၣ်ဃုာ်ဝဲဒၣ်ဒီးဖိသၣ်13ဂၤန့ၣ်လီၤ. ဒီးပှၤလၢအဘၣ်ဒိန့ၣ်အိၣ်ဝဲဒၣ်လၢအဂၤကယၤန့ၣ်လီၤ. အဃိန့ၣ် တၢ်လၢ gas station န့ၣ်မ့ၢ်နီၤ ညီနုၢ်န့ၣ် အိၣ်ဝဲဒၣ်လၢ ဝ့ၢ်ခၢၣ်သး အိၣ်ဝဲဒၣ်လၢ highway ကပၤ ဘၣ်ဒုဒီး အအိၣ်ဝဲဒၣ်တၢ်လီၢ်လၢအိၣ်ဘူးဒီးမ့ၢ် corner store မ့ၢ်တၢ်အီၣ်ဧါ အါတက့ၢ်လီၤမ့ၢ်နီၤ. အဃိသတးန့ၣ် အဝဲမ့ၢ်ဘၣ်ဒီးကဘၣ်ဒိဖး မ့ၢ်ကဲထီၣ်တပှၢ်တၢၢ်ဒီးပှၤကဘၣ်ဒိဖးရၤမ့ၢ်နီၤ. အဝဲန့ၣ်တၢ်ကဲထီၣ်အသးဖဲဖဲန့ၣ်နီၤ. ဒီးဖဲဖဲန့ၣ်ဒီးအဝဲ ပကတဲလဲၣ် ပကတဲဝဲလဲၣ် ခီဖျိသးလၢတၢ်ကဲထီၣ်သးကဲကဲန့ၣ်နီၤ Russia န့ၣ် တသ့ၣ်ညါဝဲဒၣ်တၢ်ဂ့ၢ်လီၤတံၢ်လီၤဆဲးဘၣ်, မ့ၢ်မတၤမၤမတၤမၤလဲၣ် ဒီးအိၣ်ဝဲဒၣ်လၢ ကဘၣ်သမံသမိးဝဲဒၣ်ဒ် ဘၣ်ဆၣ်သနာ်က့န့ၣ်နီၤ တၢ်ဂ့ၢ်လၢအဒီၣ်တဲာ်ဝဲတသ့ဘၣ်န့ၣ်နီၤ နာ်ဝဲဒၣ်လၢမ့ၢ်ဝဲဒၣ်လၢ Ukraine န့ၣ်လီၤ. ပှၤအဂၤတအိၣ်ဘၣ်, ဘၣ်မနုၤအဃိလဲၣ် ပတတဲလၢအဂ့ၢ်လၢၤဘၣ်, တၢ်ဝဲခဲခဲဒၣ်ဒုးလိာ်သးဒီး Ukraine တၢ်ဒုးအဒါမ့ၢ် Ukraine လီၤ. အဃိန့ၣ် အဝဲနာ်ဝဲဒၣ်လၢ Ukraine ကဘၣ်ကူၣ်ဒၣ်န့ၣ်လီၤ. ဘၣ်ဆၣ်သနာ်က့ဒီးတၢ်အုၣ်ကီၤသးတအိၣ်နီတမံၤဘၣ် နာ်က့သးကဃုသ့ၣ်ညါဝဲဒၣ်ဒ်နီၤ, ဒီးတဲဝဲဒၣ်မ့ၢ်တၢ်လၢအလီၤသးဘၣ်ဒိဒိၣ်မးလၢထံဖိကီၢ်ဖိသံဝဲဒၣ်နီၣ်ဂံၢ်ထဲထဲန့ၣ်ညါဘၣ်ဒိ, ဒီးဖိဒံဖိသၣ်ဒီးတဲဝဲဒၣ်လၢ criminal မ့ၢ်နီၤ. အဃိန့ၣ်န့ၣ် Ukraine မ့ၢ်လဲၤခးတၢ်လၢ အဒိမ့ၢ်နီၤ မ့ၢ်လဲၤမၤခးတၢ်လၢ Russia ဒီး Russia ကိးဝဲဒၣ် Ukraine န့ၣ်လၢ အဝဲဒၣ် ပှၤအၢပှၤသီနီၤ criminal ပှၤမၤသံမၤဝီတၢ်ဖိ, အဝဲဒၣ် Russia မ့ၢ်လဲၤခးတၢ်လၢ Ukraine, Ukraine ကိးစ့ၢ်ကီးန့ၣ်လီၤ, ကိးလီၤအသးခံခါလၢာ်လီၤနီၤ, အဝဲန့ၣ်တဆါနီတခီဘၣ်. အန့ၣ်တခါလၢပနၢ်ဟူဝဲတၢ်ကစီၣ်ပာ်ဖျါဝဲဒၣ်ဒီး တနံၤအံၤစ့ၢ်ကီးတၢ်ကစီၣ်ပာ်ဖျါဝဲဒၣ်ဖဲမုၢ်ကသုကထံၣ်ဝဲဒၣ် Zelenskyy လၢအမ့ၢ်ဝဲဒၣ် Ukraine အကီၢ်ခိၣ်န့ၣ် လဲၤလီၤကွၢ်တၢ်ဆူ အဝဲဒၣ်တၢ်လီၢ်လၢ Donetsk မ့ၢ်နီၤ, တၢ်လီၢ်လၢ Donetsk ကလံၤထံး မ့ၢ်ဘၣ် မ့ၢ်ဝဲကလံၤထံးနီၤ, ကလံၤထံးလၢအဝဲ Donetsk တခီပၤန့ၣ်မ့ၢ်နီၤ, အဝဲဒၣ်ပကတဲလဲၣ် ခီဖျိသးလၢဝ့ၢ်ခံဖျၢၣ်န့ၣ်မ့ၢ်နီၤ, ဝ့ၢ်ခံဖျၢၣ်န့ၣ်လၢအမ့ၢ်ဝဲဒၣ်ဝ့ၢ်လၢအကိးဝဲဒၣ်အမံၤလၢ Bakhmut ဒီး Soledar န့ၣ် ဖဲန့ၣ် သုးခံဖုန့ၣ် တဲဝဲဒၣ် သုးခံဖုမ့ၢ်ဘၣ် သုးကျိၤအိၣ်ဝဲဒၣ်တဘျုးကျိၤညါဖဲန့ၣ် လၢအဝဲသ့ၣ်လီၤမူဒါခဲခဲအံၤန့ၣ် အလဲၤက့ၤထီၣ်ဟံးက့ၤန့ၢ်ဝဲဒၣ်အတၢ်လီၢ်ဖဲန့ၣ် လၢဘၣ်မနုၤဃိလဲၣ် Bakhmut န့ၣ် Soledar န့ၣ် လၢညါန့ၣ် အကဲ Russia ဟံးန့ၢ်ဝဲမ့ၢ်နီၤ, Bakhmut န့ၣ် အကဲဝဲဒၣ် Prigozhin သုးဝ့ၢ်န့ၣ် လဲၤဟံးဝဲဒၣ်မ့ၢ်နီၤ, ဒီးလဲၤက့ၤဟ့ၣ်လီၤက့ၤ Russia ဒီးဟးထီၣ်ကွံာ်, ဒီးခဲခဲအံၤန့ၣ် အဝဲဒၣ် Ukraine က့ၤထီၣ်ကဒါက့ၤဝဲဒၣ်န့ၢ်တၢ်ဒုးဆူၣ် ဂုာ်ကျဲးစၢးဝဲအဂ့ၤကတၢၢ်အဖီခိၣ်န့ၣ် Zelenskyy လဲၤလီၤလၢနီၢ်ကစၢ်ဒ်သိးပတဲန့ၣ် တၢ်လီၢ်ဝဲန့ၣ် တကြၢးလၢကီၢ်ခိၣ်ကဘၣ်လဲၤဘၣ်, အကဲန့ၣ် အဝဲလဲၤလီၤနီၤ, အဝဲလဲၤဒီးအဝဲ ဒ်သိးပတဲန့ၣ် လဲၤတဲသကိးဒၣ်မနုၤမနုၤ တၢ်ဟူးတၢ်ဂဲၤ လဲၤကတိၤဟံးဂံၢ်ဘါဝဲဒၣ်သုးလၢ လဲၤကွၢ်ဝဲဒၣ်လၢအမဲာ်မ့ၢ်နီၤ, မ့ၢ်အက့ၤထီၣ်က့ၤဝဲဒၣ်တၢ်လီၢ်န့ၣ် န့ၢ်ဆံးဆံးအတဲသကိးဝဲဒၣ်မနုၤမတၤဒီး အဝဲဒၣ်တၢ် ဒ်သိးလၢကါသုးကါမ့ၢ်ကါဟးဂီၤမနုၤ တၢ်လၢဟးဂီၤသ့ၣ်တဖၣ်န့ၣ် အဝဲသ့ၣ်န့ၣ်ကွၢ်ဘၣ်ဘၣ်ဘှီဝဲဒၣ်လၢမုၢ်နၤခီလီၤမ့ၢ်နီၤ, ဘၣ်မၤခူသူၣ်ဝဲဒၣ်လၢ တၢ်လီၢ်လၢအကိးဝဲဒၣ် Mariupol တၢ်လီၢ်တတီၤလၢအဝဲသ့ၣ် စုကဝဲၤလၢဟးဂီၤမ့ၢ်ဂ့ၤ ကါလၢဟးဂီၤမ့ၢ်ဂ့ၤန့ၣ် အဝဲသ့ၣ်က့ၤပာ်ဖှိၣ်လီၤဒီးဘှီဝဲဒၣ်မ့ၢ်နီၤ, engineer သ့ၣ် အိၣ်ဒၣ်ဝဲနီၤ ဖဲဖဲန့ၣ်လီၤ. အဃိန့ၣ် တတဲဖျါဝဲဒၣ်တၢ်လီၢ်တၢ်ကျဲဘၣ်မ့ၢ်နီၤ, နတဲဖျါဘူၣ်ဝဲလဲၣ်နီၤ. ဒီးဖဲဖဲန့ၣ်တခါန့ၣ် တဘျီလၢ်လၢ်လၢ ဒီပုၢ်ဝဲၢ်သုပာ်သူၣ်ပာ်သးယၤ အဝဲ တဘျီလၢ်လၢ်လၢ Zelenskyy န့ၣ် သုမ့ၢ်ထံၣ်န့ၣ်မ့ၢ်နီၤ, အလဲၤလီၤလၢအမ့ၢ်တဲလီၤတၢ်လၢ တၢ်ကစီၣ်ပူၤမ့ၢ်ဂ့ၤ, အမ့ၢ်လဲၤလီၤဝဲဒၣ်လၢထံဖိကီၢ်ဖိအကျါမ့ၢ်ဂ့ၤ, အမ့ၢ်လဲၤလၢသုးကျါမ့ၢ်ဂ့ၤ, အမ့ၢ်လဲၤထီၣ်တၢ်အိၣ်ဖှိၣ်လၢကီၢ်ဖဲလဲၣ်တဘ့ၣ်လဲၣ်န့ၣ် သုပာ်သူၣ်ပာ်သးယၤ အကၤဆ့ကၤတခါအံၤလီၤနီၤ. အကၤဝဲဒၣ်သုးဆ့ကၤလီၤ. အဝဲန့ၣ်န့ၣ် အခီပညီ stand ဝဲဒၣ်လၢ အမ့ၢ်ဝဲဒၣ်ကီၢ်ခိၣ်တဂၤလၢအဝဲဆၢထၢၣ်ဝဲဒၣ်နီၢ်နီၢ်လၢ အထံအကီၢ်ဒီးအပှၤကလုာ်အဂီၢ်ဒီး အတမ့ၢ်ဝဲဒၣ်ကီၢ်ခိၣ်လၢ အဆ့ၣ်နီၤဝဲဒၣ်လၢ air ရူအဖီလာ်တမ့ၢ်ဘၣ်မ့ၢ်နီၤ. အဝဲန့ၣ်န့ၣ် အဝဲနီၢ်ကီၢ်န့ၣ် ကီၢ်ခိၣ်ဒီးကဘၣ်မၤတဆူးဖိ necktie ဖိမတၤဖိမ့ၢ်ယၤ အလၢပှၤထံဖိကီၢ် အဝဲန့ၣ်လဲၤဒီး အဖျီၣ်ခံကွ့လံ ဆ့ကၤကွ့လံ အဆ့ကၤသုးစိၣ်စဲးတဘ့ၣ်န့ၣ် အဝဲလဲၤဖဲလဲၣ်ဖဲလဲၣ်န့ၣ် တလီၤခီပညီ အဝဲအဲၣ်ဒိးပာ်ဖျါဝဲဒၣ်အီၤန့ၣ် တမ့ၢ်ဝဲဒၣ်ကီၢ်ခိၣ်လၢ မၤဒီးနဲးမုၣ် necktie အိၣ်လၢ air ခိရူပူၤ ACC တမ့ၢ်ဘၣ်နီၤ တၢ်ဒုးပျီအိၣ်ဒီးလဲၤလၢကစၢ်လဲၤအိၣ်ဖှိၣ်ဝဲလၢ ပာ်ဖျါထီၣ်ဝဲဒၣ်ဒ်သိးလၢ ပှၤကသူၣ်ကညီၤသးကညီၤမ့ၢ်နီၤ ခီပညီ အဝဲဒၣ်န့ၣ် တမ့ၢ်ဝဲဒၣ် ကီၢ်ခိၣ်ကလီကလးလၢမၤဝံၤတၢ်မံၤဘၣ်မ့ၢ်နီၤ အဃိန့ၣ် အဲၣ်ဒိးပာ်ဖျါထီၣ်စ့ၢ်ကီးဝဲဒၣ်လၢ physical န့ၣ်မ့ၢ်နီၤ အန့ၣ်တခါ ဘၣ်ဒ်န့ၣ် ပိာ်ထွဲထီၣ်ဒီးတၢ်ဂ့ၢ်တခါအံၤဝံၤအလီၢ်ခံန့ၣ် ဒ်န့ၣ်သုတၢ်ဂီၤတဘ့ၣ်နီၤ တနံၤညါအံၤစ့ၢ်ကီး တၢ်ကစီၣ်ပာ်ဖျါဝဲဒၣ်လၢပကဒုးနဲၣ်ဝဲဒၣ်ဟီၣ်ခိၣ်ဂီၤတဘ့ၣ်ကဒီး မ့တမ့ၢ်ဘၣ်န့ၣ် သုကသးပ့ၤနီၣ်ဘၣ်သုသး ဘၣ်ဃးလၢဝ့ၢ်တဖျၢၣ်အံၤန့ၣ် ယတတဲဘၣ်ဖးယံာ်လံ ခီဖျိသးလၢအဝဲဒၣ် Russia တခးဘၣ်ဖးယံာ်လံမ့ၢ်နီၤ အဝ့ၢ် Lviv နီၤ သုကထံၣ်ဝဲဒၣ် မ့ၣ်အူကဲၤထီၣ်အဂီၤတခါအံၤန့ၣ်နီၤ ဝ့ၢ် Lviv တဖျၢၣ်အံၤန့ၣ် သုကွၢ်နီၤ အိၣ်ဝဲဒၣ်လၢ Ukraine အကီၢ်ခံပူၤလၢအံၤန့ၣ် Russia အအံၤန့ၣ် ဖဲဃီၤတဆီတဆီနီၤ အဝဲ Ukraine ကီၢ်ဝ့ၢ်ခိၣ်အိၣ်ဖဲအံၤ နီၤ Lviv န့ၣ် ဖဲဖဲန့ၣ် Poland, Poland န့ၣ် ကဲ NATO နီၤ အိၣ်ဝဲဒၣ်ဖဲဖဲအံၤ အဃိန့ၣ် Lviv ဒီး NATO, Lviv ကီၢ်ဝ့ၢ်ဒီးအဝဲ Poland ကီၢ်ဆၢန့ၣ် အကံလိအိၣ်ဝဲဒၣ် အစီၤစူၤအိၣ်ဝဲဒၣ်ကံလိ 20 န့ၣ်လီၤနီၤ အတယံာ်ဘၣ်ဒီးတနံၤညါအံၤန့ၣ် Russia န့ၣ် တဲဝဲဒၣ် ခးလီၤကဒီးဝဲဒၣ် missile နီၤ ကျိဖးဒိၣ်န့ၣ် လဲၤဃီၤဝဲဒၣ်ဆူ Ukraine အကီၢ်မုၢ်နုာ်ခံပူၤလၢအဘူးဃီၤဝဲဒၣ်ဒီး Poland ကီၢ်ဆၢအံၤန့ၣ်လီၤ. အဃိသတးန့ၣ် လၢအပူၤကွံာ်န့ၣ် ပနၢ်ဟူဘၣ်တပျၢ်တပျၢ် ဘၣ်ဆၣ်န့ၣ် ပနၢ်ဟူဘၣ်ဖးယံာ်လံ ခဲကဲန့ၣ် အဝဲဟဲက့ၤသီၣ်ထီၣ်ကဒီးလံမ့ၢ်နီၤ တနံၤညါအဝဲပာ်ဖျါထီၣ်ခးလီၤတၢ်တဝဲဒၣ်ဘၣ်ဒိဖးနးညါနီၤ ဟးဂူာ်ဟးဂီၤ နးကတၢၢ်လၢခးဝဲဒၣ်အဘျီခဲလၢာ်အကျါန့ၣ်လီၤ. အဝဲဝ့ၢ်ခိၣ်နီၤ Moscow န့ၣ် အိၣ်လၢတခီပၤလၢ Russia အပူၤကွံာ်န့ၣ် အဝဲဒၣ် Russia ခးဝဲဒၣ် Kyiv နီၤ Ukraine ဝ့ၢ်ခိၣ် Ukraine လဲၤခးဝဲဒၣ် Russia ဝ့ၢ်ခိၣ် Moscow နီၤ အဃိန့ၣ် ကျဲခါတပာ်တဖုန့ၣ်လၢစရီပီဘၣ် ဒီးတနံၤညါမ့ၢ်တၢ်ကစီၣ်က့ၤပာ်ဖျါထီၣ်ဝဲဒၣ် အကခးဃီၤဝဲဒၣ် ခးထီၣ်ဝဲဒၣ်ကျိဖးဒိၣ်န့ၣ် ဟဲဝဲဒၣ်လၢပီၣ်လဲၣ်သူမ့ၢ်နီၤ ပီၣ်လဲၣ်သူအိၣ်လၢပာ်ဃီဒီးတၢ်ဘူးနီၤ မ့ၢ်အိၣ်လၢကီၢ်ဟဲခးဃီၤက့ဒီးအတၢ်ယံၤဒံး အိၣ်ဝဲဒၣ်လၢပီၣ်လဲၣ်သူခးဃီၤဒီးအတၢ်ဘူးမ့ၢ်နီၤ အဃိန့ၣ် တဘူးတၢ်ဘၣ်တၢ်အံၤဖးယံာ်ကံမ့ၢ်နီၤ အဃိန့ၣ် အ missile ဟဲန့ၣ် ယူၤညါကံလိတဘျုးကထိနီၤ အဝဲန့ၣ် လီၤခးလီၤတၢ်လၢဝ့ၢ် Lviv န့ၣ်လီၤ. အဃိန့ၣ် သးပ့ၤနီၣ်တဂ့ၤ အဝဲန့ၣ် Poland နီၤ Poland န့ၣ် ဘၣ်ကွၢ်ဆၢၣ်မဲာ်တၢ်အါမးဒီး Belarus ဒီးအသုး Prigozhin ဖဲန့ၣ်န့ၣ် ဒီးအဝဲဖဲဖဲန့ၣ်န့ၣ် အကီၢ်ဆၢလၢ Ukraine တခီပၤခဲကဲဒီးအဝဲ Russia ခးဃီၤဒီးကျိဖးဒိၣ်ဖဲန့ၣ် မ့ၢ်လီၤတဲာ်ဘၣ်လၢအကီၢ်ပူၤရ့ လီၤတဲာ်ဘၣ်ဒီး အဝဲတညီဘၣ် ဘၣ်ဆၣ်သနာ်က့လၢအပူၤကွံာ်န့ၣ် ပနၢ်ဟူဘၣ်တဘျီ အဝဲခးလိာ်သး Russia ဒီး Ukraine ခးလိာ်သးန့ၣ်ဒီး အဝဲကျိဖးဒိၣ်လဲၤလီၤတဲာ်ဝဲဒၣ်လၢ Poland ဒီးဘၣ်ဝဲဒၣ်လၢပှၤစံာ်ပျီအိၣ်သုသ့ၣ်နီၣ်ဒၣ်တဘျုးလါလၢအပူၤကွံာ်န့ၣ် ဒီးမၤလဲၤမၤက့ၤတၢ်ကစီၣ်တခါန့ၣ် အကတၢၢ်ဖျါက့ၤဝဲဒၣ်လၢ အကဲသးလၢ Ukraine န့ၣ် ခးဝဲဒၣ် air defense ဘျီဒီး အတၢ်တပျးဘျီဒီး အကဲဝဲဒၣ်လၢ Ukraine အတၢ်ကမၣ်မ့ၢ်နီၤ ခီဖျိသးလၢ Ukraine အတၢ်ကမၣ်အဃိန့ၣ် ပှၤတမၤထီထီၣ်လၢၤဘၣ် မ့ၢ်ဘၣ်နီၢ်ကီၢ်လၢသဲးသဲးလီၤလၢ Russia ခးဃီၤဒီး အကျိဖးဒိၣ်လဲၤဝဲနုာ်လၢလၢ Poland အကီၢ်ပူၤဒီး အဝဲန့ၣ်ဒ်ပြူထီၣ်ဖးယံာ်လံမ့ၢ်နီၤ အအံၤတခါန့ၣ် ဟဲမၤကဒီးဝဲဒီးလံနီၤ ဘူးထီၣ်ကဒီးလံ အဃိသတးန့ၣ် ပကကွၢ်အဝဲန့ၣ် Russia နာ်က့န့ၣ် စ့ၢ်ကီးတၢ်လဲၤကျဲ အကပၤကပၤစ့ၢ်ကီးန့ၣ်လီၤ အဝဲပနၢ်ဟူဘၣ် အဃိန့ၣ် အဝဲမၤသးကိၢ်သွးဒိၣ်ထီၣ်တစဲးဖိ ဘၣ်န့ၣ်န့ၣ် ပကလဲၤဒီးတၢ်ကစီၣ်မဲာ်ညါတခါ ပိာ်ထွဲထီၣ်ဒီးအခံလၢအဝဲ အမဲရကၤနီၤ တနံၤညါအံၤတၢ်ကစီၣ်ပာ်ဖျါဝဲဒၣ်လၢ Joe Biden နီၤ အမဲရကၤန့ၣ် approve ဝဲ တလဲ party ခံဖုလၢာ်မ့ၢ်နီၤ အဝဲမ့ၢ်ဘျီၣ်ဒိၣ်ထး မ့ၢ်ဘျီၣ်ဒိၣ်ထး Democrat မ့ၢ် Republican န့ၣ် approve ကဒီးဝဲဒၣ်စ့ အမဲရကၤ dollar အကကွဲၢ်ခံကယၤလၢ ခံကယၤဘျဲၣ်တစဲးဖိညါ ခံကယၤ plus မ့ၢ်နီၤ လၢမၤစၢၤကဒီးဝဲဒၣ် Ukraine အသီတဝီန့ၣ်လီၤ. ခဲခဲအံၤန့ၣ် နကထံၣ်ဝဲဒၣ် Poland နီၤ ဒီပုၢ်ဝဲၢ်နီၤ Poland အကီၢ်ခိၣ်ဒီးအသုးခိၣ်သုးနၢ်တနံၤညါ မ့ၢ်ဝဲဒၣ် Poland သုးမုၢ်ဒိၣ်မုၢ်နံၤ လၢတၢ်ကစီၣ်ပာ်ဖျါဝဲဒၣ် နသ့ၣ်ညါလီၤ မ့ၢ်ဘၣ်လၢသုးမုၢ်ဒိၣ်မုၢ်နံၤတနံၤနံၤန့ၣ် ကီၢ်ဖဲလဲၣ်တဘ့ၣ်လဲၣ်န့ၣ် ပာ်ဖျါထီၣ်ဝဲဒၣ်အသုးမုၢ်သံၣ်ဘိ ပာ်ဖျါထီၣ်ဝဲဒၣ် လီၤဖးရံးမ့ၢ်နီၤ ပှၤလီၤဖးရံးန့ၣ် အဃိသတးန့ၣ် နသုထံၣ်ဝဲဒၣ်တၢ်စုဒၣ်ဝဲသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်စုဒၣ်ဝဲလၢ technology လၢအပီၣ်ထီၣ်သီလဲၣ်လဲၣ်လီၤနီၤ အပီၣ်ထီၣ်သီလဲၣ်လဲၣ်လီၤ Poland နာ်က့န့ၣ် အလဲၤပှ့ၤဝဲဒၣ် ကါထဲးလၢအဝဲဒၣ် Korea လၢ South Korea တ့ထီၣ်ဝဲဒၣ်န့ၣ် အိၣ်က့နီၤ အဖီခိၣ်န့ၣ်ဒီး တဲဝဲဒၣ်ဒ်အံၤနီၤ ကွၢ်ကွဲးန့ၣ်ဒၣ်အိၣ်ဖဲလဲၣ် တဲဝဲဒၣ်လၢ Poland န့ၣ်နီၤ အသုးမုၢ်ဒိၣ်မုၢ်နံၤတနံၤန့ၣ် ပာ်ဖျါထီၣ်ဝဲဒၣ် တၢ်စုတၢ်ကဝဲၤအကလုာ်န့ၣ် ခံကယၤဘျဲၣ်မ့ၢ်နီၤ အကလုာ်ခံကယၤဘျဲၣ်တကိးက့ၤလၢအမံၤတဘၣ်ဘၣ်နီၤ တဲဝဲဒၣ်အစုကဝဲၤန့ၣ် အကလုာ်ခံကယၤဘျဲၣ် နာ်က့ဒီးအကိးပယၤပှၤလၢအဒိၣ်အထီဒ်သိးပသ့ၣ်ညါဝဲဒၣ်ကဘီယူၤခးတၢ်န့ၣ် 92 ဘ့ၣ်နီၤ ကဘီယူၤခးတၢ် 92 ဘ့ၣ် ဒီးသုးန့ၣ်အဂၤ2000 ဘျဲၣ်ဒီးစုကဝဲၤလၢအသီအသီ ဒီးကါထဲးလၢ Korea တ့အီၤမ့ၢ်ဂ့ၤ Korea တ့ထီၣ်ဝဲမ့ၢ်ဂ့ၤ Korea လၢတမ့ၢ်ခံကၠီအူဘၣ်နီၤ လၢ South ခီပၤ ဒီးလၢအကစၢ်တ့ထီၣ်ဝဲမ့ၢ်ဂ့ၤ ဒီးလၢအမဲရကၤတၢ်မ့ၢ်ဂ့ၤ ဒီးအကျိဖးဒိၣ် HIMARS Patriot နီၤ တဘျုးမံၤတဘျုးမျိုးန့ၣ်လီၤ. ဒီးဒ်သိးပတဲန့ၣ် မဟါကအပူၤကွံာ်န့ၣ်နီၤ ခီဖျိလၢ Poland န့ၣ် တၢ်ဘၣ်ဂ့ၢ်ဂီၢ်ဒီးကီၢ်ဆၢလၢ Belarus မ့ၢ်ဂ့ၤ သ့ၣ်တဖၣ်န့ၣ် ဖီခိၣ်န့ၣ် ဆှၢထီၣ်ဝဲဒၣ်သုး ဆှၢထီၣ်ဝဲဒၣ်ပၢၤကီၢ် security ဒီးတနံၤညါမ့ၢ်ဝဲဒၣ်သုးမုၢ်ဒိၣ်မုၢ်နံၤဒီးပာ်ဖျါထီၣ် အဝဲအံၤနထံၣ်ဧါ ယစုကဝဲၤ ယကဘီယူၤ ယတၢ်အိၣ်ဒီဒူၣ်ဒီထၢ ဒ်သိးမ့ၢ်တဲလိၤလိၤန့ၣ် မ့ၢ်ဝဲဒၣ်စ့ၢ်ကနၢၤတခါလၢ မ့ၢ်ဝဲဒၣ်စ့ၢ်ကနၢၤတခါလၢအဲၣ်ဒိးဆှၢဃီၤဝဲဒၣ်ဆူ အဒုၣ်အဒါလၢပသ့ၣ်ညါဝဲဒၣ်ခဲကဲအီၤဒီး ပတဲတ့ၢ်မးလၢ Belarus မ့ၢ်ဂ့ၤ Russia မ့ၢ်ဂ့ၤန့ၣ်လီၤ. အဃိန့ၣ် နမၤကလီကလီရ့ ယတၢ်အိၣ်က့ၤ တကးဒံးဘၣ်န့ၣ် ယကဲ NATO နီၤ, ယကဲ NATO ဒီး ခဲခဲအံၤန့ၣ် လၢအပူၤကွံာ် NATO န့ၣ် စးထီၣ်အသးန့ၣ် ကီၢ်စှၤဘ့ၣ်လီၤနီၤ. အဃိန့ၣ်န့ၣ်ဒီးလၢခံန့ၣ် တၢ်ဒုး ဟီၣ်ခိၣ်တၢ်ဒုးခံဘျီတဘျီဝံၤအလီၢ်ခံန့ၣ် အဝဲ စးထီၣ်အိၣ်သးဒ်သိးလၢပှၤကမၤမုာ်မၤခုၣ်က့ၤတၢ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ဟီၣ်ခိၣ်န့ၣ်တမုာ်တခုၣ်ဘၣ်ဒီး NATO န့ၣ် စးထီၣ်ကရၢကရိထီၣ်လီၤအသးဖဲန့ၣ်ဒီး အဝဲတုၤလၢခဲခဲန့ၣ် အကီၢ်န့ၣ်အိၣ်ဝဲဒၣ် အ member န့ၣ်အိၣ်ဝဲဒၣ်32လံဒီး ခီဖျိသးလၢ ပှၤဆိကမိၣ်လၢတၢ်ဒုးန့ၣ်တအိၣ်လၢၤဘၣ်မ့ၢ်ဧါ, ပှၤဆိကမိၣ်လၢတၢ်ဒုးဒိၣ်ဒိၣ်မုၢ်မုၢ်ယဲတအိၣ်လၢၤဘၣ်အဖီခိၣ်န့ၣ်ဒီး ပတမ့ၢ်လၢပှၤပာ်ဝဲဒၣ်တၢ်ဂ့ၢ်တခါအံၤ case တခါအံၤလၢအဒိၣ်အမုၢ်ဝဲဘၣ်ဃးလၢတၢ်ဒုးသ့ၣ်တဖၣ်န့ၣ် ဘၣ်ဆၣ်သနာ်က့ခဲန့ၣ် ဒီပုၢ်ဝဲၢ်တၢ်ဒုးခုၣ်ဟဲက့ၤကဒါက့ၤကယီကယီလံမ့ၢ်နီၤ. အဝဲ အဖီခိၣ်န့ၣ် Poland န့ၣ် Poland ဝဲလဲၣ် sorry အဝဲ NATO န့ၣ် လၢဒုးအိၣ်ထီၣ်ဝဲဒၣ်အသးအဖီခိၣ်န့ၣ် member အိၣ်စှၤဘ့ၣ်ဒီး ဖဲန့ၣ်န့ၣ် သူဝဲဒၣ်က့လၢ member ကီၢ်တဘ့ၣ်ဒီးတဘ့ၣ်န့ၣ် GDP န့ၣ် ထဲဒၣ် 2% လီၤမ့ၢ်နီၤ လၢအဝဲသ့ၣ်ကပာ်ဖှိၣ်က့ ကပှ့ၤဝဲဒၣ်စုကဝဲၤ ကပာ်ဖှိၣ်ဝဲဒၣ်စုကဝဲၤအဂီၢ်န့ၣ်မ့ၢ်နီၤ. ဒီးအဃိသတးန့ၣ်ဒီး တုၤလၢခဲခဲအံၤ ဒ်သိးပတဲန့ၣ် ခီဖျိသးလၢ Russia န့ၣ် အမၤဖုသံနီၣ်ဒီးဝဲဒၣ်ပှၤကိးဂၤဒဲး ခဲခဲအဝဲလဲၤမၤတၢ်ဒုးဒီး Ukraine ဖီခိၣ်န့ၣ် နၤဖုသံနီၣ် ယၤဖုသံနီၣ် အဝဲဒၣ် NATO နာ်က့န့ၣ် တကတီၢ်ဃီန့ၣ် မၤအါထီၣ်ဝဲဒၣ်အစ့ ကီၢ် member တဘ့ၣ်ဒီးတဘ့ၣ်န့ၣ် ကဘၣ်ဟ့ၣ်ဝဲဒၣ် GDP လၢ NATO န့ၣ် 4% မ့ၢ်နီၤ. 4% န့ၣ် အါန့ၢ်ဒံးဝဲဒၣ်အမဲရကၤထၢဝဲဒၣ်အကီၢ်ဒံးမ့ၢ်နီၤ. ဟံးဝဲဒၣ်အနီၢ်ကစၢ်အမဲရကၤ ဟံးဝဲဒၣ်အကစၢ်ကီၢ် GDP လၢသူဝဲဒၣ်လၢသုးလၢသ့ၣ်အဂီၢ်ဒံး အဃိန့ၣ် အိၣ်ဝဲဒၣ်လၢအမဲရကၤမဲာ်ညါတစဲးဖိ အဃိန့ၣ်ဒီး အဝဲန့ၣ် ဂုာ်ကျဲးစၢး ဖုသံနီၣ်ထီၣ်ကၠီၣ်ထီၣ်က့ၤအမဲာ်သၣ်ခဲခဲအံၤလီၤနီၤ. ခီဖျိသးလၢမ့ၢ်တဲန့ၣ် Putin န့ၣ် နဘၣ်စံးဘျုးတခါယဲ မ့တမ့ၢ်န့ၣ် သုးတရၢန့ၣ် သုးတၢ်ဖံးတၢ်မၤတအိၣ် ကဘၣ်လဲၤဒုးတၢ်ဖဲလဲၣ်မ့ၢ်ကျဲအိၣ်ပာ်ဒုးအိၣ်ထီၣ်သုးတၢ်ကရၢကရိကဲန့ၣ် နာ်က့တဘျီညါသုးတမံခ့လၢၤဘၣ် သုးဂဲၤဆၢထၢၣ် ဆဲးနၢ်ကိးဂၤဒဲးလီၤ မၤအါထီၣ်သုး မၤအါထီၣ်က့ ဒ်အါထီၣ်စုကဝဲၤလၢအဂ့ၤဂ့ၤခံကပၤလၢာ်လီၤ လၢ Russia တခီပၤမ့ၢ်ဂ့ၤလၢ NATO ခီပၤမ့ၢ်တမံခ့နီတပၤလၢၤဘၣ် ပှၤ ready လၢတၢ်ဒုးကိးဂၤဒဲးလီၤခဲခဲနီၤ. မ့ၢ်တဲန့ၣ် ပှၤမ့မ့ၢ်ဒ်သိးပှၤစံၣ်ပြၢယါန့ၣ် ပှၤတချုးလၢပှၤကိးတဲခံသၢဘၣ်န့ၣ် နဘၣ်ခးထီၣ်ဆိနခီၣ်ဒ့ယၤအပိၢ်စၢ်ယဲန့ၣ်မ့ၢ်နီၤ ခဲခဲန့ၣ် အဃိန့ၣ် န ready ယၤ ready လီၤ ယမ့ၢ်တဲတဲပှၤညီနီၤတဲယတဲပျံၤတၢ် မ့ၢ်ဘၣ်ဒီပုၢ်ဝဲၢ် သုမ့ၢ်က့ၤဆိကမိၣ်ထံထံန့ၣ်နီၤ တၢ်ဒုးခုၣ်ဝံၤလီၢ်ခံ တၢ်ဒုးခံဘျီဘျီဝံၤလီၢ်ခံန့ၣ် တၢ်ဒုးဖးဒိၣ်ဖးတုၤယဲန့ၣ် ပှၤတနၢ်ဟူဘၣ် ပှၤကိးဂၤဒဲးဆိကမိၣ်လၢဟီၣ်ခိၣ်န့ၣ် တၢ်ဒုးအိၣ်လီၤ မံသပ့ၤဘၣ်သးလီၤ ဘၣ်ဆၣ်န့ၣ် ခဲခဲန့ၣ် ပှၤကိးဂၤဒဲးဖုသံနီၣ်ဒီး ကဲ ready အသးလီၤမ့ၢ်နီၤ ကဲ ready အသးလီၤ တလီၤဂာ်ဒ်သိးလၢအပူၤကွံာ်ဘၣ်နီၤ. အဝဲန့ၣ်အဖီခိၣ်န့ၣ်ဒီး အဝဲတၢ်ကစီၣ်ပာ်ဖျါန့ၢ်ပှၤနီၤ. အဃိသတးန့ၣ်ဒီး အဝဲန့ၣ် အမဲရကၤတဲဝဲဒၣ်လၢနီၤ Antony Blinken နီၤ တဲဝဲဒၣ်လၢ အမဲရကၤကမၤစၢၤဝဲဒၣ် Ukraine ထီဘိ တုၤလၢအကတၢၢ် ဖဲတၢ်သ့အိၣ်မ့ၢ်နီၤ ဖဲတၢ်သ့အိၣ်စံးတၢ်န့ၣ် အစ့နီၣ်ဂံၢ်လီၤစှၤတတံၢ်လီၤ. ဖဲတၢ်သ့အိၣ်န့ၣ်လီၤ. ခဲခဲအံၤန့ၣ် ဖျါသးလၢ အဝဲအမဲရကၤန့ၣ်သူစ့ဖးအါလံလၢမၤစၢၤဝဲဒၣ် Ukraine တၢ်ဒုးဘျီညါအံၤ ဒ်သိးပတဲန့ၣ် တမၤဝဲဒၣ်တသ့ယဲၢ်ဘၣ်ဘၣ်မၤမ့ၢ်ဧါ ဒီးလၢဖီခီဖျိသးလၢဘျီၣ်ဒိၣ်လးဟီဒီးကဲဝဲဒၣ် Republican ယါ အဃိသတးန့ၣ်ဒီး နာ်က့န့ၣ် ခဲခဲန့ၣ် Republican န့ၣ် အသးလီၤပလိာ်ဒံးလၢတၢ်ကမၤစၢၤဝဲဒၣ် Ukraine န့ၣ် ဒ်သိးပတဲန့ၣ် နတမၤစၢၤမုၢ်ဂၤကမၤလဲၣ် အဃိန့ၣ် နဘၣ်မၤလီၤ. အဃိသတးန့ၣ်ဒီး မၤသ့ နာ်က့န့ၣ် အဝဲမၤလီၤစှၤဝဲဒၣ်စ့နီၣ်ဂံၢ်နၤဧၢ အဝဲဒၣ်လၢညါန့ၣ် ပနၢ်ဟူတဘျီဘျီန့ၣ် အကကွဲၢ်300 အကကွဲၢ်500 လၢစးထီၣ်သးခီၣ်ထံးခါန့ၣ် အကကွဲၢ်တကထိ ခဲခဲန့ၣ် အသီတဝီန့ၣ် ပနၢ်ဟူလၢအကကွဲၢ်200န့ၣ် မ့ၢ်တဲန့ၣ် လီၤစှၤဖးဒိၣ်ညါ အဃိန့ၣ် ဆူမဲာ်ညါကကဲကလီအကွဲၢ်100 မၤဂၤဒီးသီဘျီအကွဲၢ်10 ကလီသ့ၣ်ညါဘၣ်နီၤ အိၣ်လၢပခးမၤလီၤ နာ်က့အနီၣ်ဂံၢ်လီၤစှၤနီၤ ကမၤစၢၤတုၤလၢအကတၢၢ် ဖဲတၢ်သ့အိၣ် ဒီးတၢ်နစ့မ့ၢ်လီၤစှၤ နဘၣ်မၤစၢၤလီၤစှၤယဲၢ်နီၤ အဝဲန့ၣ်န့ၣ် တၢ်မၤအသးလၢအဝဲဒၣ် ပနၢ်ဟူဘၣ်နီၤ တၢ်ဆီၣ်ထွဲဝဲဒၣ် Ukraine န့ၣ်လီၤ. ဒီးမ့ၢ်ကွၢ်တကပၤန့ၣ် အဝဲ Poland တခီပၤနာ်က့န့ၣ် မ့ၢ်ဝဲဒၣ်ထံကီၢ်တဘ့ၣ်လၢ အရ့ဒိၣ်မးလၢအဝဲကဘၣ်အိၣ်ခီၣ်သး ပှၤမ့ၢ်သးခးဆိ Euro န့ၣ် အကဘၣ်ဆိဝဲဒၣ် Poland လီၤမ့ၢ်နီၤ. အဃိဒၣ်န့ၣ် Poland န့ၣ် ပှၤကဘၣ် ဦးစားပေးအီၤဆိကဲး နကျိဖးဒိၣ်မ့ၢ်အိၣ် နစုကဝဲၤမ့ၢ်အိၣ်န့ၣ် နဘၣ်လဲၤအါပ့ၤ နဘၣ်သုးမ့ၢ်အိၣ် လဲၤဆီလီၤစၢၤန့ၢ် Poland န့ၣ် ဖဲကီၢ်ဆၢန့ၣ် ကဲဝဲဒၣ် gate န့ၣ်မ့ၢ် မ့ၢ်မၤတစဲးဖိမ့ၢ်နီၤ. အဃိန့ၣ် တၢ်မ့ၢ်ဘၣ်န့ၣ် ကဘၣ်ဆိလၢအီၤလီၤ ဝံၤမးန့ၣ် ကလဲၤခီဃီၤဆူလၢ အဝဲဒၣ် Euro ကီၢ်လၢအဂၤလီၤမ့ၢ်နီၤ. အဝဲန့ၣ် ပနၢ်ဟူဘၣ်အဃိန့ၣ် ထံကီၢ်တဘ့ၣ်ဒီးတဘ့ၣ်န့ၣ် ခဲခဲန့ၣ် မၤသကိးတၢ်ဘူးဘူးတံၢ်တံၢ် ကွၢ်ဟုၣ်ကွၢ်စူၣ်တၢ် ကဲဘူးလီၤ ဒ်သိးပတဲန့ၣ် တမံခ့ဝဲတန့ၢ်ဘၣ်နီၤ. မံခ့တစဲးန့ၣ် အဝဲဒၣ်နဒုၣ်နဒါဝဲနုာ်လီၤတစဲးဖိလီၤ. အဝဲန့ၣ်တခါလၢပနၢ်ဟူဘၣ်တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. တဲတဲတဲန့ၣ် မၤခံကၠီအူဂၤ ယကတဲအီၤတၢ်လီၤနီၤ အိၣ်ခိးတချုးဘၣ် တၢ်ဂီၤဟဲဖျါထီၣ်တတုၤ တဲနီၢ်သးခံကၠီအူဒီး Putin အဂ့ၢ်တစဲးဖိနီၤ ဒီပုၢ်ဝဲၢ်နီၤ ပသ့ၣ်ညါလၢကီၢ်ခံဘ့ၣ်န့ၣ် မ့ၢ်ဝဲဒၣ်ကီၢ်လၢအဂီၤဒ်သိးသိး ဒီးအဝဲဒၣ် အရ့လိာ်အသးန့ၣ်ဖးယံာ်လံ တမ့ၢ်အရ့လိာ်သးခဲခဲဘၣ် နာ်က့န့ၣ် အရ့လိာ်သးလံ တၢ်လၢပှၤကညီန့ၣ် အရ့လိာ်သးခီၣ်ထံးခါန့ၣ် ရ့တစဲးတစဲး တုၤလၢသ့ၣ်ညါလိာ်သးဂ့ၢ်အါထီၣ်အါထီၣ်န့ၣ် နၢ်ပၢၢ်မ့ၢ်ကဲန့ၣ် အဝဲရ့အါထီၣ်အါထီၣ်မ့ၢ်ဧါ အပတီၢ်ထီထီၣ်အဖီခိၣ်န့ၣ်န့ၣ် ရ့ရ့ဖးယံာ်လံ ဘၣ်ဆၣ်နာ်က့န့ၣ်နီၤ တဲဝဲဒၣ်ခဲခဲန့ၣ် ပှၤခံဂၤန့ၣ် ကွဲးအိၣ်သကိးလိာ်သးလံ ကွဲးအိၣ်သကိးလိာ်သးလံ စံးဒၣ်န့ၣ် ဖဲလၢအပူၤကွံာ် အမၤဝဲဒၣ်အနံၣ် 70 တၢ်ပတုာ်တၢ်ခး ပှဲၤထီၣ်နံၣ် 70 ဒီး South Korea န့ၣ်ဧါ အဝဲဒၣ် မတၤလဲၣ် သုးခိၣ်ဂၤန့ၣ် သးပ့ၤနီၣ်မံၤ Sergei Shoigu လဲၤလီၤဝဲဒၣ်လၢ Kim Jong Un အိၣ် လဲၤဆှၢန့ၢ်ဝဲဒၣ် Putin ကအိၣ်သကိးဝဲဒၣ် Putin ကအိၣ်သကိးဝဲဒၣ် Kim Jong Un ဝဲဒီးဖဲဖဲန့ၣ် ဖဲလၢဟဲက့ၤထီၣ်လီၤဒီး Kim Jong Un ကအိၣ်သကိးဝဲဒၣ် Putin နီၤ ခီပညီ liberal ပူၤန့ၣ် ဒ်သိးလၢပှၤခိၣ်ပှၤနၢ်ကွဲးအိၣ်ကိးလိာ်သးန့ၣ် တဲဝဲ ပတီၢ်ထီမးမးနီၤ တမ့ၢ်လီၤမုၢ်နီၤ ဖိသၣ်ခွါကွဲးအိၣ်ကိးလိာ်သးဘၣ်. အဝဲပဝဲသ့ၣ်ပာ်လုၢ်ပာ်ပှ့ၤဒၣ် မ့ၢ်တၢ်လၢအဝဲဒၣ် ရ့ဒိၣ်မး တၢ်ကတိၤလၢ very important လီၤ. ကီၢ်ခံဘ့ၣ်န့ၣ် တဲဝဲဒၣ် ပကဖီၣ်လိာ်စု ပကမၤသကိးတၢ်ဂ့ၤန့ၢ်ဒံးအလီၢ်န့ၣ်လီၤ. ဘၣ်ယၤန့ၣ် ဖးဂ့ၤလံနီၤ နာ်က့န့ၣ် ဂ့ၤန့ၢ်ဒံးအလီၢ်န့ၣ်လီၤ. စံးတၢ်န့ၣ်နီၤ ဘၣ်မနုၤအဃိလဲၣ် Kim Jong Un န့ၣ် ဘၣ်တၢ်ပဲာ်အၢပဲာ်သီလၢအမဲရကၤရၤမး ဒီးအတကမၣ်စ့ၢ်ကီးဘၣ်အဘၣ်ကစီဒီ ဒီးလၢအဝဲ တဲဝဲဒၣ် တဘျုးဘျီညါလၢပူၤကွံာ်န့ၣ် ဖဲလၢမဟိကအုဒ်နံၣ်အတီၢ်ပူၤန့ၣ် ပနၢ်ဟူဝဲဒၣ်ကစီၣ်ပာ်ဖျါ အမဲရကၤတဲဝဲဒၣ်လၢ Kim Jong Un န့ၣ် ဆှၢခူသူၣ်န့ၢ်ဝဲဒၣ် Russia တၢ်စုတၢ်ကဝဲၤမ့ၢ်လၢလ့ၣ်မ့ၣ်အူတခီပၤ ယၤသုမ့ၢ်သ့ၣ်နီၣ်ထီၣ်က့ၤတမ့ၢ်ဧါ. ဘၣ်မနုၤအဃိလဲၣ် တၢ်နမ့ၢ်က့ၤကွၢ်လၢအကီၢ်ဆၢန့ၣ် တမ့ၢ်အယံၤဘၣ်လၢလ့ၣ်မ့ၣ်အူန့ၣ်တစဲးဖိလီၤ. Russia ဒီးအဝဲဒၣ် Russia ဒီး North Korea န့ၣ် သုမ့ၢ်ကွၢ်န့ၣ်မ့ၢ်နီၤ. အဃိသတးဒီး အဝဲသးတမံစ့ၢ်ကီးအမဲရကၤဘၣ် တၢ်နသ့ၣ်ညါလီၤ Kim Jong Un န့ၣ် အဒုၣ်အဒါအမဲရကၤကလီၤ. အဃိသတးန့ၣ်ဒီး ယလဲၤပလီၢ်လီၤပံာ်ဒီး အဝဲအဃိသတးန့ၣ်ဒီး သုမ့ၢ်ကွၢ်ဝဲဒၣ် ဒီပုၢ်ဝဲၢ် ပမ့ၢ်ကွၢ်ဝဲဒၣ်ဟီၣ်ခိၣ်ဂီၤဖဲတဘ့ၣ်နီၤအံၤ နမ့ၢ်ကွၢ်လၢဟီၣ်ခိၣ်ဂီၤန့ၣ် မ်အံၤန့ၣ် တၢ်လါလါ တၢ်လါဝဲဒၣ် sorry တၢ်ဂီၤဂီၤ တၢ်ဂီၤဂီၤတကိးဝဲတဘၣ်လၢၤ တၢ်ဂီၤဂီၤတပၣ်အံၤန့ၣ် အဝဲန့ၣ် Russia တၢ်ဂီၤဂီၤလၢဖီလာ်တပၣ်အံၤန့ၣ် တရူးနီၤ ဆၣ်တဖျၢၣ် တၢ်ဂီၤဂီၤဒီးဆၣ်တဖျၢၣ်ဒီးတၢ်ဘျုးဘျုးန့ၣ် ကဲဝဲဒၣ် အဝဲ North Korea အိၣ်ဖဲတစဲးဖိလီၤနီၤ. အဃိသတးန့ၣ် နမ့ၢ်က့ၤကွၢ်လၢအ blue ကၢ်တခါအံၤန့ၣ် အဝဲန့ၣ် South Korea လၢဖဲန့ၣ် ဖုၣ်ခီၣ် လီၤဖဲအံၤန့ၣ် လီၤဖဲန့ၣ်ဖုၣ်ခီၣ်မ့ၢ်နီၤ လီၤဖဲန့ၣ် South Korea ဖုၣ်ခီၣ်အဃိန့ၣ် အ blue န့ၣ် အိၣ်တစဲးဖိလီၤ. နမ့ၢ်က့ၤကွၢ်လၢဟီၣ်ခိၣ်ဂီၤပူၤနီၤ ဒီပုၢ်ဝဲၢ် ဟီၣ်ခိၣ်တဖျၢၣ်အံၤနီၤ အဃိန့ၣ် အဂီၤန့ၣ် ဖးလဲၢ်ဖးကွးနီၤ အ blue န့ၣ် အိၣ်တစဲးဖိလီၤ. အ blue တဖျၢၣ်န့ၣ် ပတဲမးလၢအမဲရကၤဖှဲးနီၤ မ့ၢ်တဲလၢပနၢ်ပၢၢ်ညီညီန့ၣ် အမဲရကၤဖှဲးန့ၣ် အိၣ်ဝဲဒၣ်ဖုၣ်ခီၣ်ဒီး South Korea နီၤ အဃိန့ၣ်န့ၣ် ခီဖျိသးလၢ အဂီၤဒီးမၤဆူၣ်ထီၣ်အဂ့ၢ်အဃိသတးန့ၣ် အ blue ခါဒီး န blue ကၢ်ဒီးနကၢ်တစဲးဖိ နဘၣ်မၤဆူၣ်ထီၣ်စ့ၢ်ကီးနဂ့ၢ်န့ၣ်လီၤ. ဒီး ကိးမုၢ်နံၤဒဲးန့ၣ် Kim Jong Un န့ၣ်မ့ၢ်နီၤ အဝဲ လဲၤလီၤကွၢ်တၢ်လၢတၢ်စုတၢ်ကဝဲၤအ factory ပှၤတ့ထီၣ်တၢ်စုတၢ်ကဝဲၤအလီၢ်န့ၣ်လီၤနီၤ. အခီၣ်နူာ်ပူၤန့ၣ် အ focus ဝဲဒၣ်လၢကဘၣ်တ့ထီၣ်စုတၢ်ကဝဲၤလၢအဂ့ၤ တ့ထီၣ်လၢအသီ ဟဲထီၣ်အသီတခါ ခးကွၢ်တခါ ဟဲထီၣ်အသီတခါ ခးကွၢ်တခါနီၤ မၤအါထီၣ်သုး သုးသ့ၣ်တဖၣ်န့ၣ် ဘၣ်ဒုးလိတၢ်မ့ၢ်ဧါ အခိၣ်နူာ်ပူၤန့ၣ် အ focus ဝဲဒၣ်လၢပကဘၣ် ready လၢတၢ်ဒုးန့ၣ်လီၤ. ဒ်သိးယတဲန့ၣ် အတၢ်မိၣ်ဒုးသးတၢ်န့ၣ် ဃဲးဃဲးလံဒီး တၢ်မိၣ်ဒုးသးန့ၣ် ဖးယံာ်လံ ပှၤတလဲၤဒုးအီၤနီတဂၤဘၣ်နာ်က့န့ၣ် ခဲန့ၣ် အဝဲတဲဖီၣ်လိာ်စုဃုာ်ထီၣ်ဒီး Russia နီၤ အဃိသတးန့ၣ်ဒီး တဲဝဲဒၣ်ပကဘၣ် ready လၢတၢ်ဒုးန့ၣ်လီၤ. ဒီး အဝဲအံၤန့ၣ် အမဲရကၤကနၣ်ဝဲဒၣ်တၢ်ကစီၣ်တခါဒီးကွၢ်ဟုၣ်ဝဲဒၣ် တမ့ၢ်တၢ်အိၣ်သးလၢအဂ့ၤဘၣ်နီၤ. အဃိန့ၣ် ကၠီအူတၢ်ဟူးတၢ်ဂဲၤတခါအံၤန့ၣ် အဲၣ်ဒိးဒုးတၢ်လဲၤလူၤလံ. ဒီးဒ်န့ၣ်အသိးန့ၣ်ဒီး နလဲၤမၤဟူအီၤဒီး နမ့ၢ်လဲၤမၤဟူဒီး အဝဲ ကတဲလၢပှၤလဲၤဒုးတၢ်ဒီး အဝဲကဒုးတၢ်လီၤနီၤ. ခဲကဲဒီးပှၤတလဲၤမၤဟူနီတဂၤအဃိန့ၣ် ထီဘိန့ၣ် အဝဲခိၣ်နူာ်ပူၤန့ၣ် အိၣ်ဝဲဒၣ်လၢ ပကဘၣ် ready လၢတၢ်ဒုး ပကဘၣ်တ့ထီၣ်စုကဝဲၤလၢအသီသီ nuclear လၢအသီသီဒီး တၢ်အသီဖဲလဲၣ်သီသီန့ၣ် ဘၣ်ခးကွၢ်အီၤကိးဘျီကိးဘျီန့ၣ်လီၤ. အဝဲန့ၣ် Kim Jong Un အခိၣ်နူာ်အပူၤန့ၣ် အိၣ်တၢ်ကဲန့ၣ်လီၤ. ပှၤဟဲပှၤထံပှၤကီၢ်န့ၣ် ပှၤထံဖိကီၢ်ဖိကအီၣ်ဘၣ်ကဲလဲၣ် ကလဲၤထီၣ်တထီၣ်အံၤန့ၣ် ပှၤမၤနီၤ လၢသုးလုၢ်သံၣ်ဒ်ပှၤမၤမးန့ၣ် မ့မ့ၢ်လၢအဝဲန့ၣ်လူၤလီၤနီၤ အိၣ်လီၤလၢစုကဝဲၤမးစုကဝဲၤလီၤ ကဒုးမးဒီးကဒုးလီၤနီၤ. အဝဲန့ၣ်န့ၣ် မ့မ့ၢ်လၢကစၢ်ဟံၣ်ဖိဃီဖိဒီးအိၣ်ဘၣ်အီၣ်ဘၣ်မုာ်နာ်က့ ဒ်သိးပထံဖိကီၢ်ဖိသ့ၣ်တဖၣ်န့ၣ် ဖှီၣ်ရၤမးနီၤ အဝဲဒၣ်တနီၤနီၤမးဒီးအီၣ်ဘၣ်အီဘၣ်ကိးကိးလၢလၢဘၣ်နီၤ. မ့မ့ၢ်လၢသုးတပၤန့ၣ်ကွၢ်ဒီးထံဆး ဖျါလီၤဂာ်လၢကကနၤနၤဒီး အသုးအိၣ်တစဲးစ့ၢ်ကီးဘၣ်နီၤ. ယဆိကမိၣ်ကီၢ်ဒီးဆံးဆံးဖိ အသုးဒၣ်အါရၣ်မးနီၤ သုးလၢအကလီၢ်တဖၣ်အကလီၢ် တမ့ၢ်ကီၢ်ဒိၣ် ကီၢ်ဆံးဆံးဖိဒီးမ့ၢ်ဧါ ဝဲပှၤကီၢ်ဘၣ်ဒိၣ်မးဒီး မ့ၢ်တအိၣ်နီတဆါလၢအပှဲၤသိးအသုးဘၣ်မးနီၤ. အဃိန့ၣ် အဝဲန့ၣ်နီၤ Kim Jong Un တၢ်ဟူးတၢ်ဂဲၤဒီးလၢတၢ်ကန့ၣ်အဃိန့ၣ် အမဲရကၤန့ၣ် တဲသကိးတၢ်ဒီးအသိၣ်အမှံၤဒ်သိးပတဲ South Korea မ့ၢ်ဂ့ၤ ဖုၣ်ခီၣ်မ့ၢ်ဂ့ၤနီၤ ဒီးခဲခဲန့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ် line မးနီၤ အဝဲဒၣ်အမဲရကၤ ဖုၣ်ခီၣ်ဒီး South Korea န့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ် emergency line တခါလၢတၢ်လိၣ်တၢ်လဲၤမ့ၢ်အိၣ်ထီၣ်လၢဂ့ၢ်ဂီၤအူန့ၣ် ဘၣ်မနုၤအဃိလဲၣ် တၢ်လၢနကဆဲးကျိးသးကီၢ်တဘ့ၣ်တဘ့ၣ်န့ၣ် အဝဲတမ့ၢ်လၢနဆဲးခဲအံၤန့ၢ်န့ၢ်က့ဘၣ်မးနီၤ အဝဲသ့ၣ်ခဲန့ၣ်လီၤဆီဒၣ်တၢ်မၤထီၣ်ဝဲဒၣ် အဝဲၤကျိၤတမ့ၢ်ဘၣ် အ line အကျိၤတခါလၢကဆဲးကျိးသးလၢ emergency အဝဲဒၣ်ဘၣ်မုၢ်နၤ ဘၣ်မုၢ်ဆါ ဘၣ်ဖးဖီမုၢ်ဧါမ့ၢ်ဧါ အဃိန့ၣ်ဒ်သိးလၢကဘၣ်ဆဲးကျိးပှၤအိၣ်ခိးကွၢ်ဝဲဒၣ် line န့ၣ် ကအိၣ်ဝဲဒၣ်တဒိၣ်မးနီၤ လီၤဆီဆီလီၤခီဖျိသးလၢတၢ်အိၣ်သးလၢ Kim Jong Un ခဲအံၤတဂ့ၤအါဘၣ်နီၤ ဒီးအဝဲဒၣ် Russia အဖီခိၣ်န့ၣ်လီၤ. လၢတၢ်ဂ့ၢ်ကဲန့ၣ်အဃိန့ၣ်နီၤ တလါညါအံၤ လါ August လါ August 21 သီ တုၤလၢလါ August အသီ 30 န့ၣ် အမဲရကၤကလဲၤလီၤသိၣ်လိဝဲဒၣ် South Korea န့ၣ် ဘၣ်ဃးဒီးတၢ် exercise တၢ်ဒုးကဒီးအသီတဝီ ကမၤဝဲဒၣ် ခီပညီ အမဲရကၤဒီးပသ့ၣ်ညါနီၤ အါတက့ၢ်ပနၢ်ဟူဘၣ်လၢ အသုးန့ၣ်ဖျဲး အသုးန့ၣ်ဒုးတၢ်ဖျဲး အသုးကၢ်န့ၣ် quality ဂ့ၤမးနီၤ top in the world လီၤ အဃိသတးန့ၣ်နီၤ အမဲရကၤန့ၣ် ကဲစးလဲၣ်အဃိန့ၣ် ကလဲၤလီၤသိၣ်လိဝဲဒၣ် South Korea အသုးန့ၣ် ဒ်သိးပတဲလၢပူၤကွံာ်န့ၣ်ဒုး မၤလိ exercise ဒုး ဘၣ်ယၤ ဘူးအိၣ်ညါတလါတဘျီဟါမးနီၤ အဝဲဒၣ်လၢထံမ့ၢ်ဂ့ၤ လၢခိမ့ၢ်ဂ့ၤ လၢထံလာ်မ့ၢ်ဂ့ၤနီၤ သဝီညါအံၤန့ၣ် တဲဝဲဒၣ်ကလဲၤသိၣ်လိဝဲဒၣ် special လၢအဝဲဒၣ် South Korea အသုးသ့ၣ်တဖၣ်န့ၣ် ကဘၣ်ဒုးတၢ်လီၤလီၤဂာ် ဒ်သိးအမဲရကၤသုးန့ၣ်လီၤ. ဘၣ်မနုၤအဃိလဲၣ် အဝဲ တၢ်အိၣ်သးလၢ ဒ်သိးပတဲန့ၣ်မ့ၢ်နီၤ အဝဲလၢ North Korea န့ၣ် အစံးပံၤတဒိၣ်ဘၣ် အဃိန့ၣ် ပှၤမ့ၢ်ပှၤ nuclear အိၣ်န့ၣ် nuclear တအိၣ်ဘၣ် အိၣ်လီၤလၢအမဲရကၤလဲၤပာ်နၤကဘီထံလာ်တီၢ်ဒီး nuclear ခါန့ၣ်လီၤဒုဒီး ပှၤမ့ၢ်ခးဃီၤနၤလၢမူခိၣ်ဒီးနတၢ်ကိးအံၤမ့ၢ် ဘၣ်ဆၣ်နာ်က့ အ South Korea န့ၣ် အစုကဝဲၤဖးဂ့ၤညါ အလၢအထံကီၢ်ဃီန့ၣ် ဒီသဒၢဝဲတၢ်ဂ့ၤကနးလံ နာ်က့န့ၣ် အမဲရကၤဒုးအဲၣ်ဒိးမၤဝဲဂ့ၤန့ၢ်အလီၢ်ဒံး ဒ်သိးလၢတၢ်ဒုးမ့ၢ်ကဲထီၣ်ပှၢ်တၢၢ်ဒီးအသုတရှူတဂ့ၤမ့ၢ်နီၤ အဃိန့ၣ်န့ၣ် အဝဲဒၣ်အမဲရကၤကလဲၤဟ့ၣ်လီၤန့ၢ်အီၤကံၢ်အစီယဲန့ၣ်မ့ၢ်နီၤ အကွဲးသ့ၣ်နၤသ့ၣ် အမဲရကၤကလဲၤပျးန့ၢ်အီၤယဲန့ၣ်မ့ၢ်နီၤ အန့ၣ်ပနၢ်ဟူဘၣ်လၢတၢ်ကစီၣ်တနံၤညါအံၤပာ်ဖျါဝဲဒၣ်န့ၣ်လီၤ. တနံၤညါအံၤနီၤ ဘၣ်ဃးဒီးအဝဲတၢ်ဒုးတၢ်ယၤတၢ်ကစီၣ်တၢ်ပူၤထီၣ်လၢယတဲညီနုၢ်သ့ၣ်တဖၣ်န့ၣ် အိၣ်ဝဲဒၣ်ပှဲၤပှဲၤန့ၣ်လီၤ. ပကထံၣ်လိာ်ကဒီးသးလၢအသီတနံၤ တၢ်ကစီၣ်မ့ၢ် update သးန့ၣ်လီၤ. ယမ့ၢ်အိၣ်ဆူၣ်အိၣ်ချ့န့ၣ် ယဟဲတဲတၢ်ကစီၣ် တဘျီဘျီယလီၤဘှံးညါ ယမၤတပျဲလီၤ ယတဟဲဘၣ်နီၤ. အဃိဒီးယကွၢ်ဒၣ် comment စဲးဖိ Where are you going? I'm here. I'm waiting for you. Thank you နီၤ. မၤစၢၤလဲၤလိာ်လၢအံၤ မၤလဲၤလိာ် ခံသးမးဝးတချုးဘၣ် အမ့ၢ် ဒီးဘၣ်မနုၤဃိလဲၣ် စ့သ့ၣ်တဖၣ်န့ၣ် အဝဲဟဲဝဲဒၣ်လၢပှၤထံဖိကီၢ်ဖိ tax လီၤမ့ၢ်နီၤ. အမဲရကၤလဲၤမၤစၢၤဒၣ်မ့ၢ်ဂ့ၤ ကီၢ်ဖဲလဲၣ်တဘ့ၣ်ဂ့ၤလီၤဒီး အဝဲ တၢ်လၢထံကီၢ်န့ၣ် အဟံးဝဲဒၣ်ထံဖိကီၢ်ဖိအ tax လီၤမ့ၢ်နီၤ. ထံကီၢ်လၢအ run ဝဲဒၣ်တၢ်သ့ၣ်တဖၣ်န့ၣ် အစ့န့ၣ် ကဟဲလၢ business လၢပှၤမၤ business သ့ၣ်တဖၣ်န့ၣ် အဟံးထဲးသ့ၣ်တဖၣ်န့ၣ်လီၤ. အဃိန့ၣ် မၤတဘၣ်ဘၣ်နီၤ ဒိၣ်ဖု မ့ၢ်ဆိကမိၣ်ဒီး ကိးညါန့ၣ်န့ၣ် အိၣ်လၢကီၢ်သူလ့ၤစံၣ်ပယီၤစဲးဖိလၢန့ၣ် မ့ၢ် online တၢၤလီၤကဘီယူၤ စံၣ်လ့ဒူၣ်ဒီး လ့ဒူၣ်ဒီး တလိၣ်ဟ့ၣ်ထဲးဘၣ် နာ်က့ အိၣ်တၢ်လီၢ်တဘၣ်ယံၤဘၣ်. ဒ်သိးဝဲပအိၣ်န့ၣ် ပဟ့ၣ်ထဲးန့ၣ် ပမ့ၢ်တဲန့ၣ် ပမံဘၣ်လီၢ်ခိခိၣ်ဒံးမ့ၢ်ဧါ ပဒိးဘၣ်ကါဒံး အဃိန့ၣ် ပဘၣ်ထံၣ်လၢအဂ့ၤတကပၤလီၤမ့ၢ်နီၤ မၤတသ့တၢ်တအိၣ်လၢပစုဘၣ်မ့ၢ်နီၤ. ကဲလဲၣ်ကဲလဲၣ်ဒီး ပကထံၣ်လိာ်သးလၢလီၢ်ခံတနံၤ တၢ်ကစီၣ်မ့ၢ် update သးန့ၣ်လီၤ. တၢ်ဘျုး.